တနံၤညါအံၤ တၢ်သးခုလီၤ. ဘၣ်မနုၤဃိလဲၣ်, ယတိၢ်နီၣ်လိာ်သးဒီး ကီးလွံၢ်မုၣ်တဂၤ, ကီးလွံၢ်မုၣ်တဂၤဒီး အဝဲမၤလဲၤဆ့ကညီနံၣ်ကညီအံၤ, ဒီးယတိၢ်အီၤလၢ Facebook ပူၤတဖၣ်အံၤလံ. ဒီးလၢခံက့ၤန့ၣ် ယန့ၢ်အဖိနီၣ်ဂံၢ်တဘျီဒီး ယတဲသကိးအလီၢ်လီၤ. ယတဲသကိးအလီၢ် အဝဲတဲဒၣ်လီၢ်ကညီကျိာ်ဟီဒီး အဃိန့ၣ် ယလီၤကမၢကမၣ်အံၤ, ဒီးယထံၣ်လၢအဝဲကးပယၤဒီးဆ့ကညီသ့ၣ်နီၤ လၢ Facebook ပူၤန့ၣ် လၢအမိၢ်အပၢ်ဒီးဒ့မုၣ်သ့ၣ်, အဃိန့ၣ် ယတူၢ်သးအိၣ်ယံၤဒီးလၢခံက့ၤန့ၣ် ယသ့ၣ်ညါလၢအဝဲကဲဝဲဒၣ်ပှၤ Seventh Day Adventist ပှၤမုၢ်နံၤဖိတဂၤ, ဒီးအဝဲဟဲမၤသကိးတၢ်လၢပှၤကညီဖိအကျါလီၤ. အဃိန့ၣ် တနံၤညါန့ၣ် ယအဲၣ်ဒိးသ့ၣ်ညါအဂ့ၢ်အကျိၤ, ဒီးယဟံးကွၢ်ဆိလၢတၢ်ဂ့ၢ်တနီၤ, နတဲပျဲပှၤလၢနမံၤနသၣ်သ့ဧါ. ယမံၤမ့ၢ် Hannah. အမံၤလၢ Hannah, surname အိၣ်ယၤ Stack. Stack. Stack, Hannah Stack. Yes. နသးနံၣ်အိၣ်ဝဲနံၣ်လဲၣ်န့ၣ်? ယအိၣ် 21 နံၣ်. 21 နံၣ်. နဖျါဘီန့ၣ် 21 နံၣ်လဲၣ်န့ၣ်န့ၣ်. ဒီးနအိၣ်ဝဲဒၣ်လၢ တၢ်လီၢ်ဖဲလဲၣ်လဲၣ်လၢနအိၣ်လၢ ကီၢ် ယအိၣ်လၢကီၢ်အမဲရကၤ. ကီၢ်အမဲရကၤနီၤ, state န့ၣ်လဲၣ်? ယအိၣ်လၢ Washington State. Washington, Washington DC. Washington DC တမ့ၢ်ဘၣ်. အိၣ်ဖးယံၤဧါ. Washington အိၣ် Washington အိၣ်လၢမုၢ်နုာ်တပၤ, Washington DC အိၣ်လၢမုၢ်ထီၣ်တပၤ. ဒီးနဟဲလၢပှၤကညီကျါအံၤဖးယံာ်လံဧါ, နဟဲမၤတၢ်? ယဟဲ 5 နံၣ်ဘူးကအိၣ်လံ. 5 နံၣ်, 5 နံၣ်. ဒီးနတဲပှၤကညီကျိာ်ဒီး ဘၣ်ဒိးန့ၢ်ယတဲဒံး. အဃိန့ၣ် ယလဲၤအိၣ်လၢကီၢ်လွံၢ်ကီၢ်န့ၣ် န့ၢ်နံၣ် 10, 11 နံၣ်လံ, သနာ်က့ယတဲတဘၣ်ဒံးဘၣ်. နမ့ၢ်တဲဒၣ်ယၤကီၢ်လွံၢ်ကီၢ် ယတဲတဘၣ်ဘၣ်ခါအံၤ. အဃိန့ၣ် နတဲကီၢ်လွံၢ်ဖးကညီ, ဟဲပှၤကညီကျိာ်နဖးကညီ. ဒီးနခဲအံၤနဟဲမၤမတၤဒ်လဲၣ်လၢပှၤကညီကျါန့ၣ် 5 နံၣ်အတီၢ်ပူၤန့ၣ်? ယဟဲမၤစၢၤလၢကၠိတဖျၢၣ်လၢပှၤကညီအဂီၢ်, ပှၤကညီအဖိအသၢတဖၣ်န့ၣ် ဟဲမၤလိဒီး လၢကၠိတဖျၢၣ်. နဟဲမၤလၢကၠိ နကဲဝဲဒၣ် ကၠိသရၣ်မုၣ် န့ၣ်. နသိၣ်လိမတၤဒ်သ့ၣ်တဖၣ်လဲၣ်? အခိၣ်တီယသိၣ်လိကီၤလၤဝါလံ ကီၤလၤဝါတဘ့ၣ်န့ၣ်, ခဲအံၤယသိၣ်လိလၢ ကီၤလၤဝါယ့ၣ်, သိၣ်လိလၢလံာ်စီဆှံယ့ၣ်. လံာ်စီဆှံ. မ့ၢ်ယဲၢ်တၢ်ဘူၣ်တၢ်ဘါမတၤလဲၣ်န့ၣ်, ခရံာ်ဖိမ့ၢ်ဧါနီၤ, မ့ၢ်ခရံာ်ဖိ denomination မ့ၢ်ဧါ. SDA မ့ၢ်ဖီမုၢ်နံၤဖိ, ဖီမုၢ်နံၤဖိ. အဃိန့ၣ် ခီပညီန့ၣ် နအိၣ်လၢအမဲရကၤ နဟဲလၢပှၤကညီကျါ, နဟဲန့ၢ် 5 နံၣ်လံ, နအိၣ် 21 နံၣ်, အဃိန့ၣ် နစးထီၣ်ဟဲလၢနအိၣ် 15, 16, 16 နံၣ်, နအိၣ် 16 နံၣ်, နဟဲတဘျီဃီနကဲကၠိသရၣ်မုၣ်လီၤ. မ့ၢ်. ဘၣ်မနုၤဃိလၢ နဘၣ်ဟဲလၢပှၤကညီဖိကျါလဲၣ်. ခီပညီန့ၣ် ယတဲနအိၣ် 16 နံၣ် နဟဲဒ်လဲၣ်, နဟဲ, နတဲပျးဝဲတစဲး. တၢ်ကဲထီၣ်သးလၢ ပယဟံၣ်ဖိဃီဖိန့ၣ်နီၤ, ပသကိးအိၣ်လၢဟံၣ်ဖိဃီဖိအဝဲတဒုလၢ အဟဲအိၣ်ဖဲ 2 နံၣ်, ဘၣ်သ့ၣ် 2 နံၣ်လံ. ဘျီန့ၣ် အဝဲသ့ၣ်ဟဲက့ၤဟးလၢပအိၣ်ဒီးတဲဖျဲးပှၤဘၣ်ဃးဒီးကၠိတဖျၢၣ်န့ၣ်နီၤ. ဘျီန့ၣ် လၢယသးပူၤန့ၣ်နီၤ ယတတဲပှၤကညီနီတဂၤဘၣ်, နာ်က့ယဘၣ်သးဟဲ, ယနၢ်ဟူဘၣ်ဃးဒီးအတၢ်လိၣ်ဘၣ်သ့ၣ်တဖၣ်ဒီး ယဘၣ်သးဟဲမၤစၢၤဒၣ်. ဘျီန့ၣ် တၢ်ဆူၣ်ထီၣ်လၢပူၤကွံာ်တနံၣ်ဒီး, ဘျီန့ၣ် အဝဲသ့ၣ်ဟဲတသီတဝီ, ဒီးယဆိကမိၣ်လၢယသးပူၤနီၤ ယဆိကမိၣ်ယမ့ၢ်ဖျိထီၣ်ကၠိ ယမၤလိကသံဝံၤမး ယကလဲၤလၢယကစၢ်လီၤ. ဘျီန့ၣ် ယမိၢ်ယပၢ်န့ၣ်နီၤ အတဲသကိးဒီးဟံၣ်ဖိဃီဖိဝဲတဒုန့ၣ်, ဒီးအဝဲသ့ၣ်တဲလၢကၠိ သရၣ်ကၠိခိၣ်တအိၣ်ဘၣ်မး, တဲယပာ်ဝံသးစူၤဟဲမၤစၢၤပှၤဟဲကဲသရၣ်ကၠိခိၣ်န့ၣ်မး. ဘျီန့ၣ် ယမိၢ်ကဲကသံၣ်သရၣ်မုၣ်ယဲ တဲယမိၢ်ဟဲမၤစၢၤဒၣ်မး. ဘျီန့ၣ် ယကမၢကမၣ်ဖးဒိၣ်ညါ ယဆိကမိၣ် တၢ်ကကဲထီၣ်သးစၢ်န့ၣ်နီတဘျီဘၣ်. ဘျီန့ၣ် ပအိၣ်တကၠိဖိ, ဘျီန့ၣ် ပဃ့အီၤထုကဖၣ်ဒီး ပဆၢတဲာ်လၢပဟံၣ်ဖိဃီဖိကိးဂၤဒဲး ပကဟဲအိၣ်, ဒီးပကဟဲမၤစၢၤဒၣ်ဖဲ မ့ၢ်ယဲနပၢ်နကဲဝဲဒၣ်ကၠိခိၣ်, နမိၢ်နကသံၣ်သရၣ်မုၣ်, ဒီးလၢယနီၢ်န့ၣ် သိၣ်လိတၢ်ယ့ၣ်, နနီၢ်တဂၤ, နနီၢ်န့ၣ်ကိးအမံၤလဲၣ်, Sharon, Sharon, အဝဲသိၣ်လိ Bible ဒီး သိၣ်လိလံာ်စီဆှံ, ကိလၤဝါ, sorry, ကိလၤဝါ, ကိလၤဝါ. လၢနမိၢ်နပၢ်မ့ၢ်တဲပှၤကညီဘၣ်ဒ်သိးနတဲယၤ, တဲကညီကျိာ်ဘၣ်တကဲး, တကဲးတကဲး, နပအါတကဲးတဲတဘၣ်ဘၣ်, တဲတဘၣ်ဘၣ်. နမၤလိန့ၢ်ပှၤကညီကျိာ် နမၤလိန့ၢ်ကလဲၣ်, နတဲဘၣ်ဖးဆူညါမး, နမၤလိဘၣ်လၢအမဲရကၤလံ မ့တမ့ၢ်နဟဲမၤလိဖဲအံၤခီ, နမၤလိသ့ဒ်လဲၣ်မး. ယအိၣ်အမဲရကၤ ယမၤလိဘၣ်အသးဖျၢၣ်တကဲးဖိ, ဝံၤဘျီန့ၣ် ယဟဲဖဲအံၤ, သ့ၣ်ညါဘၣ် အါတက့ၢ်ယနၢ်ဟူဖိသးဒဲးဒၣ်ဝံၤဘျီန့ၣ် ယဒဲဖိခံ, ယမၤလိဒီး ကအိၣ်ဒၣ် 2 လါ 3 လါ ပှၤသိၣ်လိယၤတဂၤနာ်က့တအါဘၣ်. ပှၤသိၣ်လိနပှၤကညီကိလၤဝါ, ပှၤသိၣ်လိပှၤကညီတဂၤ, ပှၤကညီသိၣ်လိနၤ, ဒီးအဂၤတမံၤဒီးနီၤ, တၢ်လီၢ်လၢအဂၤန့ၣ် ပှၤ ပှၤတၢ်လီၢ်အိၣ်ဒီဒူၣ်မးနီၤ, ယတဲလၢ ပှၤကညီဖိကျါမ့ၢ်တမ့ၢ်လၢ Cambodia လၢ Philippines ပှၤလၢလိၣ်ဘၣ်တၢ်မၤစၢၤလၢအဂၤအိၣ်ဒီဒူၣ်မး, သနာ်က့ဘၣ်မနုၤအဃိလၢနဃုထၢလၢပှၤကညီဖိအကျါလဲၣ်, လၢနဟဲန့ၣ် ဘၣ်မနုၤတလဲၤလၢ Malaysia သ့ၣ်ဧါ Philippines သ့ၣ်ဧါ လၢ Africa ကီၢ်သ့ၣ်ဧါ, ဘၣ်လဲၣ်, ဘၣ်မနုၤအဃိလၢပှၤကညီအကျါလဲၣ်. ယမ့ၢ်ဘၣ်ဒဲန့ၣ် ယတဃုထၢဘၣ် ကစၢ်ယွၤဃုထၢဝဲ, မ့ၢ်ကစၢ်န့ၣ် ယတသ့ၣ်ညါ, ယနီၢ်ဆံးခါသ့ၣ် ယတဆိကမိၣ်လၢယကကဲ missionary ဘၣ်, ဘျီန့ၣ် ယနၢ်ဟူတၢ်လိၣ်ဘၣ်သ့ၣ်တဖၣ်ဖဲဒီး ယဘၣ်သးဟဲမၤကဲဒၣ်, မၤစၢၤဘျီန့ၣ် ကစၢ်ယွၤတၢ်တပာ်လီၤတမ့ၢ်ယၤဘၣ်. ဒီး အဂၤတမံၤဒီး ခဲအံၤနမုၣ်ကနီၤမး, မုၣ်ကနီၤ, ဒီးတၢ်အဲၣ်တီရိနီၣ်ဂၤဒံးဘၣ်, အိၣ်ဒံးဘၣ်နီၤ, ပှၤလၢနစဲးမး စဲးဃုာ်တအိၣ်ဒီးလံလံ လၢနကွၢ်လံ, နီၣ်ဂၤဒံးဘၣ်, alright, တမ့ၢ်တပူၤအံၤနီၤ ယဲယၤဒီးယမါအိၣ်လံ, တၢ်လၢယသံကွၢ်အီၤဒ်သိးသုကသ့ၣ်ညါဘၣ်မး မုၣ်ကနီၤ အဝဲကလဲၣ်ကလဲၣ်နီၤ, ဒီးပတဲအီၤဒိနီၤ ပှၤကညီဖိလၢ SDA Seventh Day Adventist လၢအဂဲၤလိာ်ကွဲ Facebook သ့ၣ်အိၣ်ဒီဒူၣ်အံၤအဃိန့ၣ် မ့ၢ်အဲၣ်ဒိးဆဲးလီၤနၤလၢ Facebook သ့ၣ်န့ၣ် ကဟ့ၣ်အခွဲးယၤ, မ့ၢ်အဲၣ်ဒိးတဲသကိးနၤ ဒီးကဒံကဒါ အဲၣ်ဒိးသ့ၣ်ညါနကၠိတၢ်အိၣ်သးသ့ၣ်, န့ၣ်, အဃိန့ၣ် နမံၤယၤလဲၣ်လၢ Facebook. ယမံၤန့ၣ် Hannah Stack. Hannah Stack, န spell ယၤလဲၣ်. Hannah န့ၣ် HANNAH, Stack STECK. So အသုသ့ၣ်မ့ၢ်ဃုနၤလၢ Hannah Stack န့ၣ် ထံၣ်နၤမးနီၤ, အသုသ့ၣ်မ့ၢ် add နၤဘၣ်ဖုးန့ၣ် နက accept လီၤယၤ. ဘၣ် accept ဝဲ, ဘၣ် accept. မ့ၢ်ဒဲဖျဲးလၢကဲ ပှၤကညီသ့ၣ် အသ့ၣ်ညါယၤလဲၣ်န့ၣ်, မ့ၢ်န့ၣ်, သုမ့ၢ်အဲၣ်ဒိးကဲဒီသကိးလီၤ ဒီးသ့ၣ်ညါထီၣ်ဂ့ၢ်ဟီဒ်နီၤ အဝဲသုအဲၣ်ဒိးလၢ Facebook သ့ၣ်, ဒီးသံကွၢ်သုဒိးအီၤတၢ်သ့လီၤ, အဝဲတဲပှၤကညီကျိာ်ဘၣ်, ဒီးသုတဲသကိးတၢ်သ့လီၤ, တၢ်ဂ့ၢ်လၢအဝဲအကြၢးဘၣ်သ့ၣ်တဖၣ်န့ၣ်လီၤ. ဒီးယအဲၣ်ဒိးသံကွၢ်အါဘၣ်နၤ ဘၣ်ဃးဒီးနကၠိအဂ့ၢ်တစဲးဖိ, နကၠိန့ၣ် မ့ၢ်တဲ ပှၤသိၣ်လိတၢ်, ကၠိအိၣ်တုၤလၢပှၤတီၤလဲၣ်မး, ကၠိန့ၣ် အိၣ်တုၤလၢအတီ 10, ဝံၤန့ၣ် တီ 10, ဖီဖျိလၢတီ 10 တၢ်မနုၤအိၣ်တခါစ့ၢ်. ခီပညီစးလၢတတီၤတုၤလၢတီ 10. KGB တုၤလၢတီ 10. KGB န့ၣ်ကဲနၤကဲ, ဒ်သိး kindergarten. Kindergarten တုၤလၢအတီ 10, တီ 10 မ့ၢ်ဝံၤဘျီန့ၣ်န့ၣ် အိၣ်ဒီး, အိၣ်လၢတၢ်မနုၤတခါ ဒ်သိးပှၤမၤလိကသံၣ် ပှၤမၤလိလံာ်စီဆှံ, ဒ်သိးကမၤ missionary တၢ်မၤမး. မ့ၢ် special class န့ၣ် အိၣ်တခါ, မ့ၢ်လၢကမၤဝဲဒၣ် missionary တၢ်မၤ, မ့ၢ်ကဲ, န့ၣ်နသိၣ်လိလံာ်ဃီန့ၣ်မး နသိၣ်လိလံာ်မနုၤလဲၣ်. လၢတၢ်မနုၤတခါန့ၣ်, ယသိၣ်လိလံာ်စီဆှံခံဘ့ၣ်လၢ တမ့ၢ်ဒီနံၣ်ဘၣ် နာ်က့ယမၤစၢၤတစဲးဖိ. ဒီး ဘၣ်ဃးဒီးတၢ်သိၣ်လိတပၤန့ၣ် နသးအိၣ်န့ၣ် ဘၣ်မနုၤနသးအိၣ်တၢ်သိၣ်လိလဲၣ်. ယမ့ၢ်ဘၣ်ဒဲန့ၣ် ယဟဲသီသီန့ၣ် ယတဘၣ်သးသိၣ်လိတၢ်က့ၤမးန့ၣ် က့ၤဖီၣ်လိဘၣ်ဝဲမး, ဒီးန့ၣ်ယသိၣ်တၢ်အခိၣ်ဒီးယမၤတဘၣ်ဘၣ် ယမၤတမုာ်နီတစဲးဘၣ်. တုၤလၢယမၤလိဘၣ်ဝဲဘျီန့ၣ် ယထံၣ်လၢ ဖိသၣ်သ့ၣ် ပှၤသးစၢ်သ့ၣ် အမၤလိတၢ်ဝံၤဘျီန့ၣ် အသးခုက့ၤ, ဘျီန့ၣ် ယမ့ၢ်ထံၣ်လၢအဝဲသ့ၣ်မၤလိဘၣ် ယသးခုလီၤအဃိန့ၣ်, မ့ၢ်ဘၣ်တၢ်ရ့လိာ်သးဒီးပှၤသးစၢ်န့ၣ် ယသးခုက့ၤ. ဒီးပှၤကၠိဖိခဲလၢာ်ကအိၣ်စ့ၢ်လဲၣ်လၢနကၠိန့ၣ်. တၢ်တနံၣ်ညါအံၤကအိၣ်ဝဲဒၣ် 200 ဘျဲၣ်တစဲး. 200 ဘျဲၣ်, အါညါမးနီၤ. အါ နာ်က့ရှါန့ၣ်လၢညါန့ၣ် အါတက့ၢ်အိၣ် 250, 300 ရှါန့ၣ်. ကၠိတၢ်လီၢ်ဟီမးအိၣ်ဖျဲၣ်ထီၣ်လဲၣ်. အိၣ်ဘူးဒီးမဲာ်သရ့ ကအိၣ်ယံၤဒီးဘဲကျိးန့ၣ် 1 နၣ်ရံၣ်, အိၣ်လၢဘဲကျိးအဆၢလး 1 နၣ်ရံၣ်. ဘဲကျိးမ့ၢ် 1 နၣ်ရံၣ်, မ့ၢ် ဟဲတုၤလၢမဲာ်သရ့ဧါ. မ့ၢ် မဲာ်သရ့န့ၣ် အိၣ်ဘူးဘူးဒီးမဲာ်သရ့, 2 ကံလိ 3 ကံလိ. 5 မံးနံးဘျဲၣ်တစဲးဘၣ်. 5 မံးနံးဘျဲၣ်တစဲးနီၤ လၢမဲာ်သရ့န့ၣ်. ဒီး ယအဲၣ်ဒိးနၢ်ဟူနတၢ်အုၣ်သးမးနီၤ, နတၢ်အုၣ်သးလၢအလီၤဆီလၢ အဝဲနကအဲၣ်ဒိးနီၤလီၤဃုာ်ဒီးလီၤဆီဒၣ်လၢပှၤကညီဖိအကျါမး, ပသ့ၣ်ညါလၢ နအိၣ်လၢအမဲရကၤဒီးနဟဲဟ့ၣ်လီၤသးလၢ ပှၤကညီဖိအကျါလၢနသးအိၣ်ပှၤကညီဖိလီၤ. သနာ်က့ဒ်သိးနကအဲၣ်ဒိးဟ့ၣ်သဆၣ်ကဒါက့ၤ ပတဲဒီး ပှၤကညီဖိလၢလဲၤခီဖျိဒုးအိၣ်ယံၤ, ဒီးလၢ ဒ်သိးကဟ့ၣ်လီၤက့ၤသးလၢကမၤက့ၤ missionary တၢ်မၤလၢသုသ့ၣ် ပှၤကညီဖိအကျါအဂီၢ်န့ၣ် နအဲၣ်ဒိးအုၣ်နသးလၢအိၣ်တမံၤမံၤဧါ. မ့ၢ်အိၣ်န့ၣ် တဲထီၣ်တၢ်ခွဲးတၢ်ယာ်လီၤ. တၢ်လၢ ပှၤမၤ missionary တၢ်မၤန့ၣ်နီၤ, နမ့ၢ်ဆိကမိၣ်လၢ အကဲအခိၣ်တီန့ၣ်နီၤ, ဘၣ်သ့ၣ်ယဆိကမိၣ်လၢအကဲလၢတၢ်လၢအလီၤသူၣ်ပိၢ်သးဝးန့ၣ်မး, ဘၣ်သးမး, နာ်က့ တဘျီတခီၣ်ယထံၣ်ဘၣ်ခဲခဲန့ၣ် ကစၢ်ယွၤအဲၣ်လိာ်သူယၤဖဲအံၤ ဘၣ်သးသိၣ်လိယၤတၢ်က့ၤ, ဒ်သိး ဘၣ်သးဆီလၢယတၢ်အိၣ်မူ, ဒီးယထံၣ်ဘၣ်ခဲအံၤဒ်သိးယအိၣ်ယကစၢ်ကီၢ်န့ၣ်မး ကစၢ်မၢယမၤတၢ်မၤ ယမၤဝဲတဘူၣ်ဘၣ်, ယမၤဝဲတမုာ်က့ၤဘၣ်. ဒ်သိးယကလဲၤတဲဖှီၣ်ယီၤလၢကစၢ်ကလုၢ်ကထါ ယတဲတဘူၣ်ဘၣ်. ဒီးယဟဲအိၣ်ဖဲယထံၣ်ဘၣ်လၢ ပှၤကညီလၢလိၣ်ဘၣ်ကစၢ်ယွၤန့ၣ် ဘၣ်သ့ၣ်ယကစၢ်တၢ်လဲၤခီဖျိလၢကစၢ်ယွၤအါထီၣ်က့ၤ, ဘျီန့ၣ် ယဘၣ်သးတဲလီၤပှၤကညီအဂၤ, အဃိန့ၣ်တၢ်လၢ ယမၤလီၤအဒိၣ်ကတၢၢ်တခါန့ၣ် မ့ၢ်ဝဲဒ်သိးပကစၢ်တၢ်လဲၤခီဖျိဒီးကစၢ်မ့ၢ်တအိၣ်ဘၣ်န့ၣ် ပကတဲလီၤပှၤကညီအဂၤန့ၣ်တသ့ဘၣ်. နာ်က့အမ့ၢ်အိၣ်နီၢ်ကီၢ်န့ၣ် ပဘၣ်သးတဲ, ဘျီန့ၣ် တၢ်လၢဘျီခီပကဲပှၤကညီကဲပှၤကညီဒီးပကဲကီၢ်လီၤဝါန့ၣ် ပတနၢ်ပၢၢ်လိာ်သးက့ၤဘၣ်. နာ်က့ တၢ်လၢကစၢ်ယွၤမၤယၤက့ၤ ဒ်သိးယကအိၣ်ဒီးတၢ်နၢ်ပၢၢ်, ဘျီန့ၣ် ပကဘၣ်သ့ၣ်ညါတၢ်လၢကစၢ်ယွၤသိၣ်လိပှၤန့ၣ် အိၣ်ဝဲအါမး, ပတၢ်လၢခီဖျိခဲအံၤန့ၣ် ပမ့ၢ်အိၣ်လၢပကစၢ်ကီၢ်မ့ၢ်ဂ့ၤ, ပအိၣ်လၢကီၢ်အဂၤမ့ၢ်ဂ့ၤ, ကစၢ်ယွၤသိၣ်လိပှၤ, ဒ်သိးပကသ့ၣ်ညါအီၤဒီး ဒ်သိးပတၢ်ရ့လိာ်သးဒီးပှၤကညီအဂၤန့ၣ် ကမ့ၢ်တၢ်လၢအဂ့ၤတခါ. နာ်က့ ဘၣ်သ့ၣ် အအိၣ်ဝဲအါမး ယကတဲန့ၣ်သ့ၣ်ညါဘၣ်. ဒ်သိး အဒိန့ၣ်မး ယဟဲသီသီန့ၣ် ယဘၣ်သိၣ်လိသး အခိၣ်တီခံလါသၢလါန့ၣ်, ယဒုးဝဲဒ်သိးယသိၣ်လိသးတဘၣ်ဘၣ်. ဘျီန့ၣ် အါတက့ၢ်ယဟဲက့ၤလၢဟံၣ်န့ၣ် ယတဲကစၢ်ယွၤ နမ့ၢ်ဆှၢပှၤကညီအသီတဂၤလၢကသိၣ်လိတၢ်လၢယလီၢ်န့ၣ် ယသးခုလီၤ, ယတဘၣ်သမါလၢၤဘၣ်. နာ်က့ ယဒုးဝဲလၢယသးပူၤ ယတမ့ၢ်တမၤဘၣ်န့ၣ် ယအိၣ်တကဲက့ၤဘၣ်, ပှၤကညီအဂၤတအိၣ်နီတဂၤဘၣ်. အဃိန့ၣ် ယအိၣ်တကဲဘၣ် နာ်က့ ယတဘၣ်သမါက့ၤဘၣ်. အဃိန့ၣ် ယဃ့ဝဲတဖၣ်မးမး, ဒီးယဟီက့ၤ တဲကစၢ်ယမၤတကဲလၢၤဘၣ်တခါ. နာ်က့ ဒ်သိးယသိၣ်လိတၢ်တဘၣ်ဘၣ်, ဖိသၣ်န့ၣ်တနာ်က့ၤအါယံၤဘၣ် နာ်က့အိၣ်ယံၤ, နာ်က့ ဒ်သိး ပှၤကဘၣ်သိၣ်လိတၢ်, တၢ်လၢယထီကၠိန့ၣ်နီၤ, ယထီကၠိလၢယကစၢ်ဟံၣ်လီၤ, ယမိၢ်သိၣ်လိယၤ, ယတအိၣ်လၢကၠိဒီပူၤနီတဘျီဘၣ်. ဘျီန့ၣ် ယကဘၣ်သိၣ်လိတၢ်ဒ်လဲၣ် ယမၤတဘၣ်ဘၣ်. အဃိန့ၣ် ယဃ့ဝဲတဖၣ် နာ်က့ကစၢ်မၤက့ၤယၤက့ၤ, ဘျီန့ၣ် သၢလါဝံၤန့ၣ် ကၠိဖျါ ဒီးယက့ၤထီၣ်က့ၤတၢ်မၤလိတခါဒီးမၤက့ၤယၤဖးဒိၣ်ညါ, ဘျီန့ၣ် ယက့ၤထီၣ်ကဒါကၠိဒီး အညီလီၤ. မ့ၢ် ယအိၣ် 16 နံၣ်, အညီလီၤဝဲနာ်က့ ယဒုးဘၣ်လၢယသးပူၤလၢ အညီဘၣ်ဆၣ် ကစၢ်ယွၤတအိၣ်ဘူးထီၣ်ယၤဒ်သိးသိးညါဘၣ်. ဖဲတလၢညါအကီခဲလၢယဂီၢ်ဘၣ်ဆၣ် ယဃ့ဝဲတဖၣ်ဆူၣ်အဃိန့ၣ် ကစၢ်ယွၤအိၣ်ဘူးထီၣ်ယၤက့ၤ, လၢခံအညီလီၤလၢယဂီၢ်လီၤ ယကဘၣ်သးသးပ့ၤနီၣ်ကစၢ်ယွၤက့ၤ. အဃိန့ၣ် ယဘၣ်ပာ်လီၤယသးလၢ ယတဲကစၢ် တၢ်မ့ၢ်ကီခဲန့ၣ် အဂ့ၤလီၤယဂီၢ်လီၤ. မ့ၢ်တကီလၢယဂီၢ်ဘၣ်န့ၣ် ယသးပ့ၤနီၣ်ဃ့ဘၣ်ထုကဖၣ်, ဒီးယသးပ့ၤနီၣ် တၢ်လၢ တမ့ၢ်ကစၢ်ဂ့ၤတၢ်ဂံၢ်တၢ်ဘါဘၣ်, အကဲကစၢ်ယွၤလီၤ. ဒီးအဂၤတခါယထံၣ်ဒ်သိး အါတက့ၢ်ပဆိကမိၣ်လၢပမၤတၢ်သ့, ပကဲဘၣ်သ့ၣ် ပသ့ၣ်ညါတၢ်တစဲးဖိပမၤတၢ်သ့နာ်က့, ယထံၣ်လၢတၢ်လၢပမၤလၢကစၢ်ယွၤအဂီၢ်န့ၣ် ပမၤတၢ်တသ့နီတမံၤဘၣ်. ထဲလၢကစၢ်ယွၤမၤတၢ်လၢပဂီၢ် ကစၢ်ယွၤသူၣ်ပှၤန့ၣ်မး, ပကမၤတၢ်သ့ဒီးယထံၣ်ပှၤကၠိဖိဝဲတၢ်မုၢ်ဆီလဲၣ်က့ၤ, နာ်က့တမ့ၢ်လၢပဃိဘၣ်, ကဲကစၢ်ယွၤအမၤတၢ်လၢသုသ့တၢ်မုၢ်ပူၤ. တလၢဒံးဘၣ်, ယတဲတဘၣ်လၢၤဘၣ်. တဲတဘၣ်လၢသံကွၢ်နၤယၤ, ယတၢ်သံကွၢ်ဒီဒိၣ်ဒံး, ဒီးအဂၤတခါဒီးန့ၣ်, မုၢ်ဂီၤနတဲဘၣ်ဃးဒီးပှၤကၠိဖိသ့ၣ်တဖၣ်တၢ်အိၣ်မူဆီတလဲအိၣ်ယံၤမး, အဃိန့ၣ် တၢ်အိၣ်မူဆီတလဲသးဒ်လဲၣ် နတဲပၠးပှၤတစဲးဖိ, ဒ်သိး တၢ်အုၣ်သးလၢပှၤကၠိဖိအဂီၢ်. ပှၤကၠိဖိအါတက့ၢ်ဟဲလၢပှၤဘၣ်သီခါဟံၣ်န့ၣ်လီၤ. ဒီးအိၣ်တနီၤဟဲလၢသ့ၣ်ညါကစၢ်ယွၤဂ့ၤကျိၤတစဲးဖိဘၣ်ဆၣ်တအါဘၣ်. ဒ်သိးအဝဲသ့ၣ်အိၣ်လၢကစၢ်သဝီန့ၣ် အီၣ်သ့အီၣ်မီၤ, သုတၢ်မုာ်တၢ်ဘှီးသ့ၣ်တဖၣ်န့ၣ်, ဘျီန့ၣ်ဟဲအိၣ်လၢပကၠိဒီး တၢ်သ့ၣ်တဖၣ်န့ၣ် တန့ၢ်ခီနီတခါဘၣ်. အဃိန့ၣ် အဝဲသ့ၣ်န့ၣ် ထံၣ်ဘၣ်လၢ ဒ်သိးအဝဲသ့ၣ်နၢ်ဟူဘၣ်ကစၢ်ကလုၢ်ကထါ, ဒီးအဝဲသ့ၣ်နၢ်ဟူဘၣ်လၢတၢ်သ့ၣ်တဖၣ်န့ၣ်တဂ့ၤဘၣ်. ဒီးခဲန့ၣ် ပထံၣ်လၢပှၤကၠိဖိ အိၣ်တဘျုးဂၤညါလၢ အတၢ်မုၢ်လၢ်ညါန့ၣ် အဟးဒီးအမၤတၢ်လၢတဂ့ၤဘၣ်မး, ဟဲအိၣ်လၢပကၠိဒီးထံၣ်ဘၣ်တၢ်မုၢ်လၢ်အသီ, ဒီးထံၣ်ဘၣ်လၢတၢ်သ့ၣ်တဖၣ်န့ၣ် မ့ၢ်တမၤဘၣ်န့ၣ် အသးခုဒိၣ်န့ၢ်ဒံးဒီးအဝဲသ့ၣ်န့ၣ် ခဲခဲအံၤ မ့ၢ်က့ၤလၢသဝီ အကစၢ်က့ၤသိၣ်လိပှၤလၢလံာ်စီဆှံက့ၤ, အကစၢ်န့ၣ် ဘျီခီကီခဲယံာ်လၢအကစၢ်သဝီန့ၣ် ကမၤဝဲန့ၣ်ကီဒိၣ်တကဲး, နာ်က့အဝဲသ့ၣ်ဟးလၢကၠိမ့ၢ်ဖျါက့ၤဟး, ဘျီန့ၣ် အဝဲသ့ၣ်ဘၣ်သးမၤ missionary တၢ်မၤယံာ် မ့ၢ်ကဲကၠိလၢသုနသိၣ်လိကၠိတဖျၢၣ်န့ၣ် ပှၤလၢကဲထီၣ်အံၤ ဒ်သိး Bible worker, missionary worker သ့ၣ်အိၣ်ယံၤ အိၣ်တနီၤလံ, ပှၤလၢထီၣ်လၢလံာ်စီဆှံတၢ်မၤလိတခါန့ၣ် အိၣ်တနီၤလံ, အဝဲသ့ၣ်အစးလၢမဟိတနံၤလီၤအဃိန့ၣ်တအါဒံးဘၣ်. အမ့ၢ်ဖဲအဝဲ medical, medical Bible outreach training စးထီၣ်တၢ်တနံၣ်အခံနံၣ်တနံၣ်လီၤ. ဘၣ်ထီၣ်ပှဲၤနံၣ်လၢပဖျိအဂီၢ်န့ၣ် တနံၣ်လီၤ. ထီၣ်တနံၣ်လီၤခိၣ်လီၤ. မ့ၢ် ဒီးတၢ်မၤလိလၢသုဟ့ၣ်မၤလိအီၤသ့ၣ်တဖၣ် တၢ်မၤလိမတၤလဲၣ် လၢ special class တခါန့ၣ် အဝဲသ့ၣ်မၤလိတၢ်ဘၣ်ဃးဒီး တၢ်အိၣ်ဆူၣ်ချ့ဒ်သိးအဝဲသ့ၣ်ကဒုးသ့ၣ်ညါဖီညါဘၣ်ဃးဒီးတၢ်အိၣ်ဆူၣ်ချ့အဂ့ၢ်အကျိၤ, အဝဲသ့ၣ်မၤလိတၢ်ဘၣ်ဃးဒီးတၢ်ဆူးတၢ်ဆါ လၢအအိၣ်လၢတၢ်လီၢ်ဖဲ, ဘျီန့ၣ် တၢ်လၢတၢ်ဆူးတၢ်ဆါအဂီၢ်ဒ်သိး natural remedy သ့ၣ်တဖၣ်န့ၣ် ဒ်သိးကသူဘၣ်ထံသ့ၣ်တဖၣ်ဒီးတၢ်ဂၤသ့ၣ်တဖၣ်လၢ natural တခီန့ၣ်, အဝဲသ့ၣ်တၢ်စူၤတၢ်ဘံၣ်သ့ၣ်မၤလိဝဲက့ၤ, အဂၤတခါဒ်သိးကသိၣ်လိဘၣ်လံာ်စီဆှံ သိၣ်လိဝဲဒ်သိး အဒဲလံာ်စီဆှံပူၤ ဒ်သိးပှၤကနၢ်ပၢၢ်ကစၢ်ယွၤ ဒ်သိးကနၢ်ပၢၢ်တၢ်စူၢ်တၢ်နာ်န့ၣ်စ့ၢ်ကီး, ဒ်ပဟဲလၢ Bible study န့ၣ်အိၣ်က့ၤ, နာ်က့ပထံၣ်ဝဲဒ်သိးအဝဲသ့ၣ်မ့ၢ်တဲလၢလံာ်စီဆှံပူၤန့ၣ် ပှၤကညီအါတက့ၢ်နၢ်ပၢၢ်ညီတကဲး, ဒီးကအိၣ်ဒံးဒီးဘၣ်သ့ၣ်ယတဲတလၢဘၣ်သ့ၣ်ညါဘၣ်. နဟ့ၣ်စးဝဲအဒိတခါမ့ၢ်ဒ်သိးနတဲလၢ တၢ် သူသ့ၣ်မၤလိဘၣ်ဝဲဒၣ်လၢ natural therapy တၢ်ကူစါယါဘျါလၢ nature, နဟ့ၣ်စးဝဲအဒိတနီၤနီၤမး သုမၤဒ်လဲၣ်. တၢ်သ့ၣ်တဖၣ်န့ၣ် ဒ်သိး အဝဲသ့ၣ် hot foot bath န့ၣ် အိၣ်ဒ်သိးနစူၤနခီလၢထံကိၣ်ဒီးထံချ့အိၣ်က့ၤ, ထံကိၣ်ဒီးထံချ့, တၢ်တခါန့ၣ် မၤစၢၤလၢဒ်သိး တၢ်ကိၣ်, မၤစၢၤလၢသးပ့ၤန့ၣ်မၤစၢၤက့ၤ, တၢ်ဆူးတၢ်ဆါန့ၣ် အါမံၤခိၣ်သၣ်ဃံဆါသ့ၣ်မၤစၢၤဝဲက့ၤ, အဂၤ ဒ်သိးသွဲၣ်လၢ ဖးဘိလၢသွဲၣ်လၢ ဒ်သိးမ့ၢ်အိၣ်လၢတၢ်ဝ့ၤသ့ၣ်တဖၣ်န့ၣ် တၢ်ပူၤလီၤဂာ်လၢအဃးအီၣ်ဝဲန့ၣ် မၤစၢၤဝဲက့ၤ, အဂၤန့ၣ် ဒ်သိး တၢ်လၢနချီဒ်သိးထံသ့ၣ်တဖၣ်န့ၣ်မး, ဖၢသၢဂီၤဖၢသၢဝါ, တၢ်သ့ၣ်တဖၣ်န့ၣ် မၤလိဘၣ်က့ၤ, ဒီးဒ် ယမိၢ်သိၣ်လိဘၣ်ဝဲ, ဒီးလၢနဟဲဒၣ် 5 နံၣ်အတီၢ်ပူၤန့ၣ် challenge တၢ်ကီတၢ်ခဲလၢအဒိၣ်မုၢ်လၢနဘၣ်လဲၤခီဖျိနၤဒုးသ့ၣ်တဖၣ်အိၣ်လဲၣ်. Challenge လၢနကဟဲ 5 နံၣ်အတီၢ်ပူၤန့ၣ် အိၣ်တမံၤလဲၣ်. လၢယကစၢ်ဒၣ်ဝဲန့ၣ်, မ့ၢ်နီၢ်ကစၢ်ဒၣ်ဝဲန့ၣ်, ဒ်သိးယကအိၣ်ဖဲန့ၣ်, နီၢ်ကီၢ်ပမ့ၢ်တဲလၢဒ်သိးပကအိၣ်ဖဲန့ၣ် တၢ်ကီတၢ်ခဲတအိၣ်အါကံဘၣ်. ပှၤမၤစၢၤပှၤလၢပကစၢ်ကီန့ၣ် ပှၤမၤစၢၤဝဲက့ၤ. လၢယကစၢ်ကီဒ်သိးယကအိၣ်ဖဲသ့ၣ်ညါဘၣ်, ယအိၣ်ယကစၢ်ကီ ယတအိၣ်လၢဝ့ၢ်ပူၤကံဘၣ်. ပအိၣ်လၢ country န့ၣ်လီၤ. အဃိန့ၣ် ပဟဲအိၣ်ဖဲန့ၣ် အတလီၤဆီဒိၣ်ဒိၣ်ဘၣ်. ပဟဲအိၣ်ဖဲန့ၣ်ဒ်သိး ပအိၣ်လၢဟံၣ်ယဲၢ်န့ၣ် ပအိၣ်လၢအလၢဟံၣ်ယဲၢ်န့ၣ် အတလီၤဆီဒိၣ်ဒိၣ်ဘၣ်. မ့ၢ်လၢ ဒၣ်အီၣ်တခီန့ၣ် အခိၣ်တီန့ၣ် ကိးတစဲးဖိနာ်က့ ခဲခဲန့ၣ် အညါညါန့ၣ် ဘၣ်နီတမံၤဘၣ်. မ့ၢ်ဒ်သိးတၢ်အီၣ်န့ၣ် မ့ၢ်နီၤအီၣ်ဒံးတၢ်အီၣ်မတၤသ့ၣ်တဖၣ်လဲၣ် ကိးနံၤဒဲး. အီၣ်မ့ၤ, အီၣ်မ့ၤဒီး ပဲဒီးတၢ်ဒီး တၢ်သ့ၣ်တဖၣ်န့ၣ်အါတက့ၢ်. လၢမှံၤဒိၣ်သ့ၣ်နီၣ်ယါ, မှံၤဒိၣ်န့ၣ် မ့ၢ်အိၣ်န့ၣ်အီတစဲးဖိ လၢပကစၢ်ဟံၣ်ပူၤဖိတဖီအီၣ်ဘၣ်. လၢညၣ်အုၣ်ထံ, အီၣ်ဘၣ်, အီၣ်ဘၣ်နီၤ. ပှၤကညီဖိဒီး အီၣ်ညၣ်အုၣ်ထံယါဖဲန့ၣ် ဖိသၣ်ဖိန့ၣ်အီၣ်ယါ, အတအီၣ်ဘၣ် အီၣ်လၢဒ်သိးဘဲဘိအိၣ်န့ၣ် နံၣ်သိအိၣ်, ဘဲဘိအိၣ်န့ၣ် နၤနီၣ်ယါ, အီၣ်ဝဲ. မ့ၢ်လၢတၢ်ဖီတ့ၢ်အီၣ်မးနီၤ ကၢ်ဖီအီၣ်ဘၣ် ပှၤမနုၤဖီအီၣ်န့ၣ်တုၤလဲၣ်. မ့ၢ်ချုးန့ၣ် ဖီအီၣ်ဝဲက့ၤ, အါတက့ၢ် တၢ်ဖံးတၢ်မၤအဂၤအိၣ်အါတက့ၢ်အဃိန့ၣ် ယတဖီအီၣ်တၢ်ဘၣ်. တၢ်စုတၢ်မ့ၢ်အိၣ်န့ၣ် ဖီအီၣ်တၢ်က့ၤ. ဒီးဒ်သိးနဟဲအိၣ် 5 နံၣ်အတီၢ်ပူၤန့ၣ် တၢ်လၢနစဲးဒိၣ်ကတၢၢ်တခါန့ၣ် ဒ်သိးပတဲလၢန highlight မး နဒိၣ်တခါလဲၣ်. ဒီဒူၣ်ညါဘၣ်, သ့ၣ်ညါဘၣ်. နီၢ်ကီၢ်န့ၣ် တၢ်လၢယဒ်သိး ပရဲၣ်သကိးဒီး ပှၤကညီသးစၢ်သ့ၣ်တဖၣ်န့ၣ်မး, အကဲတၢ်လၢဘၣ်သ့ၣ် အမုာ်ဒိၣ်ကတၢၢ်လၢယဂီၢ်, ပသကိးလၢကီၢ်ချၢန့ၣ်အိၣ်က့ၤ, နာ်က့ န့ၢ်ဘၣ်သကိးဖဲန့ၣ် န့ၢ်ဘၣ်သကိးနီၤလၢဟ့ၣ်ဂံၢ်ဟ့ၣ်ဘါယၤက့ၤ, ဒီးန့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သးဒီး အကဲတၢ်လၢအမုာ်ဒိၣ်မးလၢယဂီၢ်, အဝဲသ့ၣ် ဒီးတၢ်သံကွၢ်ယဲဒီးသံကွၢ်စးထီၣ်ဒီးန့ၣ်နီၤ, ဒီး နသိၣ်လိတၢ်ဒီး စးလၢဂီၤခီတုၤလၢမုၢ်ဟါလီၤမ့ၢ်ဧါနီၤ နက့ၢ်လီၤ, ဒီးဒ်သိးလၢနမ့ၢ်န့ၢ်တၢ်ဆၢကတီၢ်လၢ free time သ့ၣ်တဖၣ်န့ၣ် ညီနုၢ်နမၤမတၤလဲၣ်, ခီပညီလၢ hobby သ့ၣ်မတၤသ့ၣ် နမၤတၢ်လၢအဂၤသ့ၣ်တဖၣ်မတၤလဲၣ်. မ့ၢ်ဘၣ်, ယတမ့ၢ်ကၢ် ယတချုးနီတဘျီဘၣ်. တၢ်လၢယတၢ်ဖံးတၢ်မၤ ခဲခဲယမၤကဲလၢတၢ်အိၣ်ဖှိၣ်လၢမဲၢ်သရံး, တၢ်အိၣ်ဖှိၣ်ဖိတဒုန့ၣ်, အဃိန့ၣ်မ့ၢ်ချုးန့ၣ် ယမၤကဲဖဲန့ၣ်က့ၤ, ယဟးလၢပှၤကညီဟံၣ်က့ၤ, ယတၢ်ဖံးတၢ်မၤလၢကၠိန့ၣ်အိၣ်အါမး တမ့ၢ်ထဲ သိၣ်လိတၢ်က့ၤ, နာ်က့တၢ်မၤအဂၤန့ၣ်အိၣ်က့ၤ, ပမၤကဲလၢယပၢ်က့ၤ, ပမၤကဲလၢ တၢ်အါမး, ကွၢ်ထွဲဒၣ်လၢကၠိ အတၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ကွၢ်ကၠိဝဲက့ၤ. ဒီးမ့ၢ်တရံးအဝဲတၢ်အိၣ်ဖှိၣ်န့ၣ် နကဲတၢ်အိၣ်ဖှိၣ်သရၣ်ဟီ တမ့ၢ်ဘၣ်. တမ့ၢ်ဘၣ်. အတၢ်အိၣ်ဖှိၣ်သရၣ်န့ၣ် တၢ်အိၣ်ဖှိၣ်သရၣ်န့ၣ် အိၣ်တဂၤလၢအသးပှၢ်န့ၣ်မး, တမ့ၢ်တၢ်အိၣ်ဖှိၣ်သရၣ်နီၢ်ကီၢ်ယံၤဘၣ်န့ၣ် ကဲမၤကၠိဝဲယဲန့ၣ် layman, lay pastor. အဃိန့ၣ် ယလဲၤမၤကၠိ လဲၤထီၣ်ဖီၣ်ကၠိဖိယဲ, တၢ်အိၣ်ဖှိၣ်ဖိအိၣ်နာ်က့ အဝဲသ့ၣ် ပကတဲဒ်သိး life တအိၣ်ဘၣ်လၢ အဝဲသ့ၣ်န့ၣ်အိၣ်ဟဲထီၣ်ဘၣ်ယွၤယဲန့ၣ်, အဃိန့ၣ် ယတၢ်ကပၤမ့ၢ်ဝဲလၢပကဟးလၢပှၤကညီဟံၣ်ပူၤဘျီန့ၣ် ပှၤကကဲထီၣ်လၢပှၤမုၢ်နံၤဖိအါထီၣ်န့ၣ်မး, အတကဲခဲခဲန့ၣ် အိၣ်ယဲန့ၣ် ပှၤဟဲအါထီၣ်တအိၣ်ဘၣ်, ဒီး မၤကၠိဒ်သိး လၢတၢ်အိၣ်ဖှိၣ်ဖိအကျါသ့ၣ် ဒ်သိးပှၤသးစၢ်ဖိန့ၣ် ပှၤသိၣ်လိတအိၣ်ဘၣ်, အိၣ်လၢသရၣ်တဂၤလီၤ, သိၣ်လိပှၤသးပှၢ်နာ်က့လၢသးစၢ်ဂီၢ်န့ၣ် တၢ်တအိၣ်နီတမံၤဘၣ်. Sabbath school lesson, Sabbath school သ့ၣ် လၢညါပှၤတဲလၢဖိသၣ်နာ်က့ အတၢ်ရဲၣ်တၢ်ကျဲၤတအိၣ်နီတမံၤဘၣ်. အဃိန့ၣ် ယဒိလၢ ဖိသၣ်န့ၣ် ပကမၤန့ၢ်အီၤက့ၤနာ်က့ ပှၤသးစၢ်န့ၣ် ပှၤသမၤကၠီက့ၤ အါတက့ၢ်အဝဲသ့ၣ်လဲၤထီၣ်ကၠိ ဟဲထီၣ်ဘၣ်ယကွၢ်လၢ phone ပူၤ, ဘျီန့ၣ် အတမၤလိတၢ်နီတမံၤဘၣ်. အဝဲအိၣ်ဘှံးနံၤအိၣ်ဘှံးနံၤခီန့ၣ် ညီမ့ၢ်နဘါယွၤလၢမဲာ်တရံးန့ၣ်, မ့မ့ၢ်လၢအဝဲနကၠိခီန့ၣ် တၢ်ဘါယွၤအိၣ်က့ၤ, အိၣ်ဝဲ, မ့ၢ် ဒီးကသံကွၢ်နၤလၢလီၢ်ခံတၢတခါန့ၣ် ဘၣ်ဃးဒီးလၢ soul winning တပၤ, ဒ်သိးနကဟံးန့ၢ်သးသမူ, ခီပညီနတဲမုၢ်ဃီလၢ နကၠိဖိကျါန့ၣ် Buddhist အါ, ပှၤဘါလိာ်ခါအါ, အဃိန့ၣ်လၢ soul winning တပၤဃီန့ၣ် နမၤအ technique ဒ်လဲၣ်, ဒီးန challenge သ့ၣ်အိၣ်ယံၤမး. အဝဲသ့ၣ်န့ၣ် လၢဖီၣ်ကၠိဖိအဂီၢ် ပကတဲဒ်သိး အဝဲသ့ၣ်ဟဲအိၣ်လၢပှၤခရံာ်ဖိအကၠိ, ပထံၣ်တၢ်ကီတၢ်ခဲလၢအဝဲသ့ၣ်န့ၣ် အဟဲအိၣ်ဖဲန့ၣ်ဒီး ပှၤဃါဃၢၤန့ၣ်က့ၤပှၤခရံာ်ဖိဒီဒူၣ်ညါ, အဃိအညီလီၤ. အဝဲသ့ၣ်မ့ၢ်က့ၤလၢအဟံၣ်တခီန့ၣ် အကိးလၢအဝဲသ့ၣ်အဂီၢ်, တဘျီတခီန့ၣ် ဂၢၢ်ကျၢၤ တဘျီတခီတဂၢၢ်တကျၢၤဘၣ်. နာ်က့ အဝဲသ့ၣ်န့ၣ် အါတက့ၢ်ပသိၣ်လိဒ်သိး ဂီၤခီဟးလိာ်ကီတၢ်ဘၣ် အဝဲကိးန့ၣ်ဒဲး, အဝဲသ့ၣ်ဘၣ်ထီၣ်, တထီၣ်ဘၣ်န့ၣ်တန့ၢ်ဘၣ်, ဘၣ်ထီၣ်ဝဲဒီးအဝဲသ့ၣ်ဟဲအိၣ်ကၠိသ့ၣ်ညါဝဲက့ၤ, အဘၣ်ဟဲထီၣ်ဘါယွၤ, ဒီးအဝဲသ့ၣ်နၢ်ဟူတနံၤဘၣ်တနံၤဘၣ်တနံၤန့ၣ်, အိၣ်တနီၤဃုထၢလၢအကနၣ်ဝဲ, အိၣ်တနီၤန့ၣ် တဒုးလိာ်ဝဲဒၣ်ဘၣ်. နာ်က့ အဝဲသ့ၣ် ပထံၣ်ဘၣ်အါတက့ၢ်အကီခဲလၢအဝဲသ့ၣ်အဂီၢ်လၢအမိၢ်ပၢ်န့ၣ် တဒုးလိာ်ဝဲဒၣ်ဘၣ်. အါတက့ၢ်လၢအကစၢ်လီၤ. နာ်က့လၢဟံၣ်အဟံၣ်ဖိဃီဖိက့ၤပှၤခရံာ်ဖိတအိၣ်နီတဂၤဘၣ်. အဃိန့ၣ် ပထံၣ်ကဒါကီတၢ်ခဲဒိၣ်ကတၢၢ် အဝဲသ့ၣ်အိၣ်လၢကၠိန့ၣ် က့ၤပှၤခရံာ်ဖိန့ၣ်ညီ, တုၤလၢအဝဲသ့ၣ်န့ၣ်ဟးထီၣ်န့ၣ် အကီလၢအဝဲသ့ၣ်အဂီၢ်အဃိန့ၣ် အကီလၢအဝဲသ့ၣ် ဒ်သိးအသုသ့ၣ် ဟးထီၣ်ပှဲၤဖျီကၠိက့ၤကဒါက့ၤဘျီန့ၣ်, ဒ်သိးအသုသ့ၣ်ကစဲးကဲဒံးပှၤခရံာ်ဖိအဂီၢ်န့ၣ် သုဆိကမိၣ်တၢ်မ့ၢ် ကဘၣ်မၤဒ်လဲၣ် လၢနတၢ်ဆိကမိၣ်တဂၤန့ၣ်, ကြၢးမၤဒ်လဲၣ်ဒ်သိး follow up တခါခါ. ယဆိကမိၣ်အဂ့ၢ် အါတက့ၢ်အဟံးအိၣ်ဖးယံၤညါ, အိၣ်လၢန့ၣ်တဂၤလၢန့ၣ်တဂၤ, တၢ်လီၢ်ယံၤယံၤဝဲ, နာ်က့ အနီၢ်ကီၢ်န့ၣ် ဖဲအိၣ်ကၠိအခါသ့ၣ် ယထံၣ်လိာ်ဘၣ်လၢပကသိၣ်လိအီၤက့ၤ ဒ်သိးအဝဲသ့ၣ်ကဘၣ်စၢဖှိၣ်ဒီးကစၢ်ယွၤဒ်လဲၣ်. အဝဲသ့ၣ်န့ၣ် အါတက့ၢ်ဆိကမိၣ်လၢအဒ်သိးယတအီၣ်ထီညါဘၣ်, ဘျီန့ၣ်လဲၤထီၣ်ဘၣ်လၢမုၢ်အိၣ်ဘှံးန့ၣ် အဆိကမိၣ်လၢတၢ်တခါခံခါလီၤ. ဘၣ်ဆၣ်တၢ်အဲၣ်ကစၢ်နီၢ်ကီၢ်န့ၣ် လၢကစၢ်တၢ်အိၣ်မူပူၤတအိၣ်ဘၣ်. အဃိန့ၣ် တၢ်ဂံၢ်တၢ်ဘါတအိၣ်ယံၤဘၣ်. အအိၣ်ဒီးတၢ်ဒ်သိး အတၢ်မၤတခါခံခါ တၢ်မုၢ်န့ၣ်ဆီလၢတစဲးဖိလီၤ. နာ်က့တဆီလၢမုၢ်နီတဂၤအဃိန့ၣ် ပဂုာ်ကျဲးစၢးက့ၤ ဒ်သိးပကဟဲအတၢ်ခွဲးတၢ်ယာ်နာ်က့ ကစၢ်ဘၣ်ဃုထၢက့ၤ. မ့ၢ်ကစၢ်ဘၣ်ဃုထၢန့ၣ်, ယဆိကမိၣ်ပကမၤကတၢၢ်ဖဲလီၤ သနာ်က့န့ၣ်န့ၣ် တၢ်လၢနအဲၣ်ဒိးအဲၣ်မၤအါထီၣ်တဲအါထီၣ်တမံၤဒံး ဒ်သိးဟ့ၣ်ကစၢ်ကဒါက့ၤ ဘၣ်ဆၣ်ဝဲဒၣ်နီၤ ပှၤလၢ သူၣ်ဘီၣ်သးစၢ်လၢကီၢ်ချၢလၢပှၤကညီဖိသ့ၣ်တဖၣ်ကျါမး ဒ်သိးကမၤစၢၤကဒါက့ၤဝဲဒၣ်ပှၤကညီဖိ ပှၤမုၢ်နံၤဖိသ့ၣ်တဖၣ်အံၤမး. နဲဒၣ်ဃီန့ၣ် နကဲလၢကလီၤဝါ, နကဲ missionary နဟဲမၤစၢၤပှၤကညီဖိ, ဟဲဟ့ၣ်လီၤသး, အဃိန့ၣ် နအဲၣ်ဒိးဟ့ၣ်ကစၢ်က့ၤပှၤလၢလဲၤကီၢ်ချၢသ့ၣ်တဖၣ် ဒ်လဲၣ်မး ဒ်သိးကဟဲက့ၤမၤစၢၤက့ၤ ပှၤကညီဖိသ့ၣ်တဖၣ်အဂီၢ်န့ၣ်, နအဲၣ်ဒိးဟ့ၣ်ကစၢ်ဒီးဟ့ၣ်ကူၣ်သုသ့ၣ်ဒ်လဲၣ်မး. ယဘၣ်သးတဲလၢ ဖဲပကဲသးစၢ်အခါ အါတက့ၢ်ပဃုပကစၢ်တၢ်ဘၣ်သးန့ၣ်လီၤ. ပဆိကမိၣ်လၢယသးပူၤ ယဘၣ်သးမၤတၢ်တခါ ယမ့ၢ်တမၤဘၣ်န့ၣ် ယအိၣ်တမုာ်ဘၣ် ယတၢ်သးခုတအိၣ်ဘၣ်. နာ်က့ ယမၤလီၤလၢယတၢ်အိၣ်မူပူၤ တၢ်လၢပဃုပကစၢ်တၢ်ဘၣ်သးန့ၣ် တၢ်သးခုတအိၣ်နီတဂၤဘၣ်. အဃိန့ၣ် တၢ်လၢယထံၣ်လၢယတၢ်အိၣ်မူပူၤန့ၣ် ပမ့ၢ်ဟ့ၣ်ကစၢ်ယွၤ ပတၢ်ခဲလၢာ် တၢ်လၢ အနီၢ်ကီၢ်ပှၤဆိကမိၣ်လၢ ယအိၣ်ကီၢ်ချၢ ယဟဲအိၣ်ဖဲန့ၣ် ကီလၢယဂီၢ်နာ်က့ ယထံၣ်ဘၣ်လၢတၢ်လၢ တၢ်အဲၣ်ကစၢ်မ့ၢ်အိၣ်နီၢ်ကီၢ်လၢပသးပူၤန့ၣ် တၢ်တကီဘၣ်လၢပဂီၢ်က့ၤဘၣ်. မ့ၢ် အဃိန့ၣ် နမ့ၢ်အဲၣ်ဒိးမၤကစၢ်တၢ်မၤဒီး နတုၤဘၣ်ဒ်သိးလၢနသးပူၤန့ၣ် အဘၣ်သ့ၣ်အထီဒၣ်ဝဲယံၤ ဒ်သိးနဘၣ်သးယံၤဘၣ်. တၢ်လၢပဘၣ်ဃုဆိ မ့ၢ်ဒၣ်ရ့လိာ်သးဒီးကစၢ်ဘျီန့ၣ် ကစၢ်မ့ၢ်ဆီတလဲပသး ပလဲၤမးမုာ် တၢ်လၢအကီခဲလၢာ်ကစၢ်အဂီၢ်တအိၣ်ဘၣ်. ဒီးအဂၤတခါ ဒ်သိးပဆိကမိၣ်လၢပအိၣ်တၢ်လီၢ်ဒီးပအိၣ်မုာ်, နီၢ်ကီၢ်န့ၣ် တၢ်လီၢ်ဖဲပအိၣ်ကမုာ်န့ၣ် ကအိၣ်ထဲဖဲကစၢ်ယွၤမၢပအိၣ်တၢ်လီၢ်တတီၤန့ၣ်. အဃိန့ၣ် ယသ့ၣ်ညါခဲအံၤ ယမ့ၢ်က့ၤအိၣ်ကီၢ်ချၢ ကစၢ်မ့ၢ်မၢယအိၣ်ဖဲဒီး ယက့ၤအိၣ်ကီၢ်ချၢ ယအိၣ်တမုာ်ယံၤဘၣ်. ဒီးယမ့ၢ်ဘၣ်သးအိၣ်ဖဲဒီးကစၢ်မၢယက့ၤန့ၣ် ယဘၣ်က့ၤဆ့လီၤ. နီၢ်ကီၢ်ယဘၣ်သးအိၣ်ဖဲ, မ့ၢ်အိၣ်ဖဲတလၢယသံန့ၣ် အိၣ်မုာ်ယံၤ. နာ်က့ ဘၣ်ကွၢ်လၢကစၢ်တၢ်ဘၣ်သး, ပမ့ၢ်ဃုကစၢ်တၢ်ဘၣ်သးန့ၣ် လၢပတၢ်အိၣ်မူပူၤ ပကန့ၢ်ဘၣ်တၢ်သးခုလၢအနီၢ်ကီၢ်န့ၣ်လီၤ. ယအဲၣ်ဒိးသံကွၢ်ထီၣ်အံၤနီၢ်ကီၢ်ဒီးကမၤကတၢၢ်လံ. ယအဲၣ်ဒိးသံကွၢ်လၢနတၢ်ပညိၣ်လၢ long term တပၤမးနီၤ, မ့ၢ်နကစးသိၣ်လိတၢ်ဖဲအံၤတုၤလၢနဖံးတစု မ့တမ့ၢ်ဟီ နတၢ်ပညိၣ်ဒ်နၤဒ်လဲၣ် နက န goals လၢ ဒီးတဘျီခီယသံကွၢ်ကစၢ်ယွၤယဲ, ယဘၣ်မၤမနုၤလဲၣ် ယတၢ်အိၣ်မူပူၤ, ဒီးယန့ၢ်ဘၣ်တၢ်စံးဆၢတခါလီၤ. ပမၤကစၢ်ယွၤတၢ်မၤ, မ့ၢ်ယကအိၣ်ဖဲလဲၣ်ယတဲတဘၣ်ဘၣ်. မ့ၢ်အိၣ်ဖဲန့ၣ်အိၣ်မုာ်, မ့ၢ်ဘၣ်က့ၤန့ၣ်က့ၤ, န့ၣ်က့ၤကွၢ်လၢကစၢ်တၢ်ဘၣ်သး. ယဆိကမိၣ်ကမၤကတၢၢ်လၢတၢ်ထုကဖၣ်ဒီး ယ request နၤလၢသ့ဘၣ်ထုကဖၣ်သ့ လၢခရံာ် တဖၣ်နီၤ, ပၢ်သးဘိလၢမူခိၣ် စံးဘျုးနၤဒိၣ်မးလၢနအဲၣ်ပှၤဒိၣ်မးဒီး နဘၣ်မုာ်ပှၤတဂၤစုာ်စုာ်ဒီး နဟ့ၣ်ပှၤတၢ်ဂံၢ်တၢ်ဘါဒီး တၢ်ခွဲးတၢ်ယာ်လၢပတၢ်အိၣ်မူပူၤဒ်သိးပကသ့ၣ်ညါနၤအဃိန့ၣ် စံးဘျုးနၤဒိၣ်မး. ဒီးယစံးဘျုးနၤလၢနဟ့ၣ်ယၤတၢ်ဆၢကတီၢ်ဒီး တၢ်ခွဲးတၢ်ယာ်လၢကတဲဖျါပှၤကညီဂၤသ့ၣ်တဖၣ်တစဲးဖိဘၣ်ဃးဒီးတၢ်လၢနမၤလၢယတၢ်အိၣ်မူပူၤ, ဝံသးစူၤမၤစၢၤပှၤသးစၢ်ဒီးပှၤသးပှၢ်အဂၤစ့ၢ်ကီးဒ်သိး အဝဲသ့ၣ်ကဟ့ၣ်နၤ အဝဲသ့ၣ်အတၢ်အိၣ်မူခဲလၢာ်ဒီး အဝဲသ့ၣ်ကန့ၢ်ဘၣ်တၢ်သးခုလၢနဟ့ၣ်ပှၤသ့စ့ၢ်ကီးန့ၣ်တက့ၢ်. စံးဘျုးနၤဒိၣ်မးလၢ နအိၣ်ဒီးတၢ်တိာ်ပာ်လၢပဝဲတဂၤစုာ်စုာ်တၢ်အိၣ်မူဒီး ယဃ့လၢနကမၤစၢၤပှၤဒ်သိးပကဒိကနၣ်နကလုၢ်ဒီး ပကန့ၢ်ဘၣ်စ့ၢ်ကီးနတၢ်သးခုဒီးတၢ်အဲၣ်တၢ်ကွံလၢ နကတဲာ်ကတီၤလၢပဂီၢ်န့ၣ်တက့ၢ်. စံးဘျုးနၤဒိၣ်မးဒီးယဃ့ဒၣ်လၢနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အၤမ့ၣ်. တၢ်ဘျုးနၤ. Thank you.